တၢ်လၢအဟ့ၣ်မၤဘျုးမၤဖှိၣ်တ့ၢ်တၢ်လၢတၢ်အိၣ်ဖှိၣ်ပူၤန့ၣ် တၢ်မ့ၢ်က့ၤတၢ်လၢ အိၣ်ဒီးတၢ်ဆိၣ်ဂ့ၤလၢအဂီၢ် ပဒိးန့ၢ်ဘၣ်တုၤဝဲဒၣ် တၢ်ဆိၣ်ဂ့ၤအသးတဘၣ်အသးန့ၣ် မ့ၢ်တၢ်လိၣ်ဘၣ်ဆိးက့ၤလီၤ. ဆိၣ်ဂ့ၤဒီးပှၤဂုၤပှၤဂၤတက့ၢ်. တၢ်လၢပူၤလၢစ့သ့ၣ်တဖၣ်အံၤန့ၣ် အါမး ဘၣ်ဆၣ်န့ၣ်ဒီးတကအုကစွါဘၣ် ဒ်တၢ်သူၣ်အိၣ်သးအိၣ်ဝဲကျဲးစၢးဝဲ, ဒီးဒ်တၢ်အဲၣ်ဘၣ်တၢ်အိၣ်ဖှိၣ်အသိးန့ၣ် ကျဲးစၢးဝဲ, ဒီးတၢ်ကျဲးစၢးသ့ၣ်တဖၣ်အံၤန့ၣ် ကစၢ်ယွၤဧၢ, အိၣ်လၢထံချၢကီၢ်ချၢ သုမၤတၢ်ဂၤမံၤဂၤမံၤလီၤ. လၢတၢ်ဖံးတၢ်မၤသ့ၣ်တဖၣ်န့ၣ် ဒ်နဆိၣ်ဂ့ၤတ့ၢ်အီၤ ဖံးတ့ၢ်မၤတ့ၢ်တၢ် တဂၤတမံၤတဂၤတမံၤအသိးန့ၣ် ကစၢ်ယွၤကပၢၤကၢ်က့ၤအီၤဒီးကတဲာ်ကတီၤက့ၤတၢ်ဘျုးတၢ်ဖှိၣ်လၢအဂီၢ် လၢတၢ်ဖံးတၢ်မၤအံၤန့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ကမၤန့ၢ်က့ၤ ကစၢ်ယွၤအဘျုးအဖှိၣ်အါန့ၢ်အသးပသ့အဂီၢ်န့ၣ် ပဃ့နၤပှၤလီၤ. ယတဲယွၤတက့ၢ်. လၢဒီးမုၢ်ဆါတနံၤအံၤ ပှၤအံၤလၢ အိၣ်လၢတဲလီၤဂီၤပူၤမ့ၢ်ဂ့ၤ, အိၣ်လၢ ပဖိပလံၤလၢအိၣ်လၢထံချၢကီၢ်ချၢမ့ၢ်ဂ့ၤန့ၣ် တၢ်ဂ့ၤကလံၤသ့ၣ်တဖၣ်န့ၣ် တထံၣ်လီၤဘၣ်, မ့မ့ၢ်တခီတိၢ်တခီလီၤ. ဘၣ်တၢ်တိၢ်ထီၣ်ဂ့ၤဒ်လဲၣ်ဂ့ၤန့ၣ် အဝဲသ့ၣ်တဖၣ်သူၣ်အိၣ်သးအိၣ်တ့ၢ်တၢ်အိၣ်ဖှိၣ်ဒီးကျဲးစၢးတ့ၢ်ဝဲန့ၣ် ဒီးလၢတၢ်ကျဲးစၢးအံၤအပူၤန့ၣ် ကစၢ်ယွၤဧၢ, ကတဲာ်ကတီၤက့ၤတၢ်ဂ့ၤကလံၤအဂီၢ်ဒီးပၢၤကၢ်က့ၤအီၤ, စိာ်ညီသးကညီၤပှၤက့ၤ ဆိၣ်ဂ့ၤဆိၣ်ဝါက့ၤအီၤ, ဒီးပှၤထံပှၤကီၢ်တၢ်အိၣ်တၢ်ဆိး ကဘၣ်မံလၢကစၢ်ယွၤကသ့တၢ်မုၢ်သးဒီးပှၤထူကထူလီၤ. က့ၤ ဒီးတဘျီဃီဆိၣ်ဂ့ၤက့ၤစ့ၢ်ကီး ကစၢ်ဝဲအိၣ်လံဖဲဘီလၢ တဲလီၤပှီၤပူၤခဲလၢာ်ကိးဒူၣ်ဒဲး, ကမ့ၢ်ဒီးဝဲအိၣ်လံဖဲဘီသ့ၣ်တဖၣ်လၢ ပာ်လုၢ်ပာ်ပှ့ၤက့ၤအတၢ်အိၣ်မူ မၤကိးပသဲပဝါ, ဒီးကအိၣ်မူအဂ့ၤကတၢၢ်လၢယွၤအဂီၢ်ခံ အဒိၣ်ကတၢၢ်န့ၣ် ကမ့ၢ်ဒၣ်ဝဲပှၤတဖၣ်လၢ အိၣ်ဒီးသးအပါရမံၤအတၢ်စူၢ်တၢ်နာ်ဂိာ်ဂိာ်ကျၢၤကျၢၤ, တၢ်မ့ၢ်ဘၣ်တံာ်ဘၣ်တီၢ်ဒ်လဲၣ်ဒ်လဲၣ် ကမၤသ့ကမၤနၢၤကွံာ်လၢယွၤအစိကမီၤလၢပှၤကီၢ်ပၤလၢပထူဘျီ, ပၢၤကၢ်ဒီးပှၤတံၤသကိးန့ၣ်တက့ၢ်. အိၣ်ဒံးတၢ်န့ၣ် မၤလိမၤဒိးတၢ် အဃုတၢ်ကူၣ်ဘၣ်ကူၣ်သ့လၢနီၢ်ခိ, ဃုတၢ်ကူၣ်ဘၣ်ကူၣ်သ့လၢသူၣ်ဝံၣ်သးကျိၤ, ပနီၢ်ဟးဃုသံဃုမၤ, ဒီးပကွၢ်က့ၤတၢ်အိၣ်ဖှိၣ်ပူၤ, ပတၢ်အိၣ်ဖှိၣ် အိၣ်ဒီးသူၣ်က့သးပှၢ်, အိၣ်ဒီးဖိဒံဖိသၣ် သကိးသးတၢ်မိၢ်သးပၢ်သးတၢ်သ့ၣ်တဖၣ်လီၤ. ကတဲာ်ကတီၤက့ၤတၢ်ဂ့ၤကတၢၢ်အဂီၢ်, ဒီးတၢ်အိၣ်ဖှိၣ်ပူၤအိၣ်ဒီး ကျဲးစၢးကရၢဖိမုၣ်ကရၢ အတၢ်ပၢၤကၢ်က့ၤအီၤ, ပာ်လီၤက့ၤအီၤဆူၣ်ဆူၣ်လီၤ. အဝဲလၢတၢ်ဃ့ကွံာ်ညါက့ၤနၤလၢဆၢကတီၢ်နၤဂ့ၤတၢ်ဂ့ၤမ့ၢ်ဘၣ်ဒိ ကမ့ၢ်ဒၣ် သဲကတိၤအံၤလီၤ. အဝဲကတူၢ်ဘၣ်ထွဲဘၣ်ဝဲကဂ့ၤကဘၣ်အဂီၢ် အါလီၤဆူၣ်ဆူၣ်လီၤ. ကွၢ်ဒီးကတဲာ်ကတီၤက့ၤတၢ်ဂ့ၤကတၢၢ်အဂီၢ်န့ၣ်တက့ၢ်. ပဃ့တၢ်အံၤ တလၢတပှဲၤဘၣ်. တၢ်လိၣ်လၢပထံၣ်ပထံၣ်ပှၤတဖျါ ပနၢ်နၢ်ပှဲၤပှဲၤအံၤ, ကွၢ်က့ၤတၢ်လၢပတဃ့ထီၣ်ကိးထီၣ် ယၢၤထီၣ်သ့ၣ်တဖၣ်န့ၣ် ကစၢ်ယွၤကသူၣ်ထီၣ်သးကညီၤမၤလိမၤပှဲၤက့ၤပှၤဒီးသုးတၢ်ဃ့ဆၢကတီၢ်နၤတက့ၢ်. လၢနဖိခွါယ့ၣ်ၡူးခရံာ်မံၤပာ်အီၤလၢနပယွၤကစၢ်ဧၢ, အၤမ့ၣ်.